2K, Radio 2 Karen. အိၣ်ဆူၣ်အိၣ်ချ့ကိးဂၤ R2K ကွဲၤလ့လိၤ ပှၤဒိကနၣ်တၢ်ဖိခဲလၢာ်, တနံၣ်အံၤ 2023 နံၣ် လါနိၣ်ဝ့ဘၢၣ် 24 သီနံၤ လၢ R2K ကွဲၤလ့လိၤ တၢ်ကစီၣ်အတၢ်ရဲၣ်တၢ်ကျဲၤန့ၣ် တၢ်ကစီၣ်လၢပကပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ ကမျၢၢ်ထံဖိကီၢ်ဖိတဖၣ် ကပာ်ဖှိၣ်မၤသကိးတၢ်လၢ လၢခံကတၢၢ်တၢ်ဒုးဂီၤ KIA ဒီး KNDF ဆီတခူထီၣ်တၢ်ကစီၣ်, သွံန့ၣ်ဆူၣ်ထံကီၢ်တၢ်စိတၢ်ကမီၤဝံၤအလီၢ်ခံ တၢ်မၤကမၣ်ပှၤမၤတၢ်ဖိခွဲးယာ်အိၣ်ထီၣ်ဝဲ 315 ဘျီတၢ်ကစီၣ်, ကီၢ်ကၠီၣ်တဲၣ်ပဒိၣ်ဟ့ၣ်ခွဲးလၢ မူခွါကဒဲကဒဲတၢ်ဖျီသးခွဲးယာ်ဒီး တၢ်ခွဲးတၢ်ယာ်တူၢ်သိးခွဲးယာ်တၢ်ကစီၣ်ဒီး ကၠီၣ်တဲၣ်ကလံၤသုးခိၣ်ကျၢၢ် လဲၤတူၢ်ဝဲဒၣ်ဆူ နေပြည်တော် တၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. R2K, Radio 2 Karen. ဆၢကတီၢ်ခဲကနံၣ်အံၤန့ၣ် နွံဦးတၢ်ပၢၢ်ဆၢအဂီၢ် ကဲထီၣ်တၢ်ဆၢတဲာ်အကတီၢ်တခါအဃိ လၢတၢ်ပၢၢ်ဆၢအပူၤ ကမျၢၢ်ထံဖိကီၢ်ဖိတဖၣ် ကပာ်ဃုာ်ပာ်ဂီၢ်မၤသကိးတၢ်အဂီၢ် ကရ့ၣ်နံၤဒီကလုာ်တၢ်ဒီသဒၢသုး KNDF ထုးထီၣ်လံာ်တၢ်ဆီတခူထီၣ်ဖဲ လါနိၣ်ဝ့ဘၢၣ် 23 သီအနံၤန့ၣ်လီၤ. ကရ့ၣ်နံၤဒီကလုာ်တၢ်ဒီသဒၢသုး KNDF အံၤ ကရ့ၣ်နံၤကီၢ်စဲၣ်ပူၤ စးထီၣ်လၢလါနိၣ်ဝ့ဘၢၣ် 11 သီအနံၤန့ၣ် ဟူးဂဲၤဝဲ တဲလွံၢ်ဖျၢၣ်ဒုးယၤရဲၣ်ကျဲၤအကတီၢ် ရဲၣ်ကျဲၤဝဲဒုးယၤရဲၣ်ကျဲၤတဖၣ်ဖဲ ဖဲခုံ, ပ့ၣ်လီ, မိၢ်ပၠဲဒီး ကရ့ၣ်နံၤမုၢ်ထီၣ်တပၤဟီၣ်ကဝီၤတဖၣ်အပူၤအဂ့ၢ်စ့ၢ်ကီး ပာ်ဖျါဃာ်ဝဲန့ၣ်လီၤ. ကီၢ်ပယီၤဒီတဘ့ၣ်တၢ်လီၢ်အါတီၤအပူၤ တၢ်ဒုးတဖၣ်ဟဲဆူၣ်ထီၣ်တဘိယူၢ်ဃီအဖၢမုၢ် ကမျၢၢ်ထံဖိကီၢ်ဖိတခီစ့ၢ်ကီး တၢ်ကပာ်ဖျါထီၣ်တၢ်ပၢၢ်ဆၢ တၢ်တူၢ်ကီၢ်ပာ်သးတၢတၢတဖျိဖျိအဂီၢ်ဒီး တၢ်ကကွဲးသကိး နွံဦးတၢ်ပၢၢ်ဆၢစံၣ်စိၤအသီကန့ၢ်ကသ့အဂီၢ် ကွဲမုာ်ဃာ်ဝဲန့ၣ်လီၤ. ဒ်န့ၣ်အသိး ယိၤဒိၣ်ကီၢ်စဲၣ်ကလံၤစိး ကချင်တပ်သဘျ့ကရၢ KIO ကလံၤထံးသုးဝဲၤလီၢ်ခိၣ်သ့ၣ်တခီစ့ၢ်ကီး ကချင်သုးဘီၣ်သးစၢ်တဖၣ် ကပာ်ဃုာ်ပာ်ဂီၢ်မၤသကိးတၢ်လၢတၢ်ပၢၢ်ဆၢအပူၤအဂီၢ် ထုးထီၣ်ပာ်ဖျါဃာ်ဝဲ လံာ်ကွဲမုာ်ဖဲ လါနိၣ်ဝ့ဘၢၣ်အသီ 20 အနံၤန့ၣ်လီၤ. ကတီၢ်ခဲအံၤ ကီၢ်ပယီၤသုးမုၢ်ဒိၣ်လၢအဟံးန့ၢ်ဆူၣ်ထံကီၢ်တၢ်စိတၢ်ကမီၤတပူၤအံၤ ထံကီၢ်ဒီတဘ့ၣ်ကီၢ်စဲၣ်ဒီး ကီၢ်ခီအါဘ့ၣ်အပူၤ ကွၢ်ဆၢၣ်မဲာ်ဘၣ်ဝဲ ကလုာ်ဒူၣ်ဂံၢ်ဘါကရူၢ်တဖၣ်ဒီး တၢ်ပၢၢ်ဆၢဂံၢ်ဘါကရူၢ်တဖၣ်အတၢ်ဒုးအီၤန့ၣ်လီၤ. R2K, Radio 2 Karen. သွံန့ၣ်ဆူၣ်ထံကီၢ်တၢ်စိတၢ်ကမီၤ အိၣ်သၢနံၤဃၣ်ဃၣ်အကတီၢ် လၢကီၢ်ပယီၤစဲးဖီကဟၣ်တၢ်မၤလီၢ်အပူၤ ပှၤမၤတၢ်ဖိခွဲးယာ် ဘၣ်တၢ်မၤကမၣ်အီၤအိၣ်ဝဲအဘျီ 300 ဘျဲၣ်အဂ့ၢ် လံာ်တၢ်ပာ်ဖျါတဘ့ၣ်အပူၤ ပာ်ဖျါဃာ်ဝဲန့ၣ်လီၤ. စဲးဖီကဟၣ်တၢ်မၤလီၢ်လၢ မၤကမၣ်ပှၤမၤတၢ်ဖိခွဲးယာ်တဖၣ် မ့ၢ်ဝဲတၢ်မၤလီၢ်လၢရၤလီၤတၢ်ကံးညာ်တဖၣ်လၢအမ့ၢ် Inditex, H&M Group, Primark ဒီး Bestseller Company အဂီၢ် တၢ်မၤလီၢ်လၢဆါန့ၢ်တၢ်တဖၣ်စ့ၢ်ကီးပာ်ဃုာ်ဝဲလီၤ. တၢ်မ့ၢ်ကွၢ်ဆၢၣ်မဲာ်ဘၣ်တၢ်မၤကမၣ်ဟီၣ်ခိၣ်ဖိခွဲးယာ်လံန့ၣ် တၢ်မၤလီၢ်လၢတၢ်ပာ်ဖျါလၢတၢ်ကစီၣ်အပူၤတဖၣ် ဘၣ်ဆှၢန့ၢ်တၢ်ဘၣ်ဆၣ် မ့မ့ၢ်လၢတၢ်မၤလီၢ်လၢတၢ်တပာ်ဖျါလၢတၢ်ကစီၣ်အပူၤတဖၣ်တခီ ကွၢ်ကပၤကွံာ်ဝဲအဂ့ၢ် ပှၤဟူးဂဲၤလၢပှၤမၤတၢ်ဖိခွဲးယာ်ဂ့ၢ်ဝီအဂီၢ်တဖၣ်တဲဝဲန့ၣ်လီၤ. R2K, Radio 2 Karen. ကီၢ်ကၠီၣ်တဲၣ်ပဒိၣ် ဟ့ၣ်ခွဲးလၢမူခွါကဒဲကဒဲတၢ်ဖျီသးခွဲးယာ်ဒီး တၢ်ခွဲးတၢ်ယာ်တူၢ်သိးခွဲးယာ် လၢကီၢ်ကၠီၣ်တဲၣ် LGBTQ ပှၤအဲၣ်လိာ်သးတဖၣ် တၢ်တ့တၢ်ဖျီခွဲးဒီး တၢ်ခွဲးတၢ်ယာ်တူၢ်သိးထဲသိးအခွဲးယာ်တဖၣ် တယံာ်လၢၤဘၣ်န့ၣ် ကဒိးန့ၢ်ဘၣ်ဝဲန့ၣ်လီၤ. ထံဖိကီၢ်ဖိဒီးတၢ်ကူၣ်လဲၤမၤကၤတၢ်ဘျၢအဖီခိၣ် ဖဲလါနိၣ်ဝ့ဘၢၣ် 21 သီအနံၤန့ၣ် ပဒိၣ်အဲၣ်လီၤတူၢ်လိာ်ဝဲဝံၤအလီၢ်ခံ မူခွါကဒဲကဒဲ ပှၤလၢအဲၣ်လိာ်သးတဖၣ် ဖျီသးသ့ဝံၤ ဒ်ညီနုၢ်မူခွါတၢ်ဘၣ်ထွဲအသိး တၢ်ခွဲးတၢ်ယာ်တူၢ်သိးဒီး တၢ်ဒီသဒၢတဖၣ်ကဒိးန့ၢ်ဘၣ်ဝဲလီၤ. တၢ်ဘိးဘၣ်ဆီတလဲလၢ စံၣ်ညီၣ်ပီတ့ကိတိာ်ဝဲၤကျိၤ တီၤဖျါထီၣ်အံၤ မူခွါကဒဲကဒဲတၢ်ဖျီသးလၢဖိသဲစး ကဟ့ၣ်ဝဲတၢ်ခွဲးတၢ်ယာ်လၢလၢပှဲၤပှဲၤအဂီၢ် ဂုာ်ကျဲးစၢးဝဲအဂ့ၢ်စ့ၢ်ကီး ပဒိၣ်ခံဂၤတဂၤ ပှၤတဲတၢ်ပၢ Karen Popron Klan တဲဝဲန့ၣ်လီၤ. ပှၤလၢအအိၣ်ဆိးလၢ LGBTQ အတဝၢပူၤ ကသူၣ်ထီၣ်ဟံၣ်ဖိဃီဖိအဂီၢ်ဒီး ပှၤလၢကကဲထီၣ်မါဝၤအဂီၢ် တၢ်ခွဲးတၢ်ယာ်တူၢ်သိးထဲသိးတဖၣ် ကဒိးန့ၢ်ဘၣ်ဝဲအဂီၢ် တၢ်ကဟ့ၣ်ဝဲအခွဲးန့ၣ်လီၤ. အပူၤကွံာ်တၢ်ဘျၢအပူၤ ဝၤမါ ဖုပှၢ်မုၢ်ပှၢ် တၢ်ပာ်ပနီၣ်တဖၣ် တၢ်ပာ်တ့ၢ်ကွံာ်ဝံၤ တၢ်ကဆီတလဲအီၤဒ် ပှၤနီၢ်တဂၤ ပှၤလၢအဲၣ်လီၤဃာ်လၢကဖျီသး ပှၤလၢဖျီသးဝံၤတဖၣ်န့ၣ်လီၤ. အဃိ ပိာ်ခွါဖျီသးလၢပိာ်ခွါကသ့, ပိာ်မုၣ်စ့ၢ်ကီးဖျီသးလၢပိာ်မုၣ်ကသ့ တၢ်ခွဲးတၢ်ယာ်တဖၣ် ကဒိးန့ၢ်ဘၣ်ဝဲလီၤ. တၢ်ဘျၢလၢအဂၤတဖၣ် တၢ်ကဘိးဘၣ်အဂီၢ် ဃ့ထီၣ်ဃာ်ဝဲလၢ ထံကီၢ်ကီၢ်ကးအိၣ်ဝံၤလံန့ၣ်လီၤ. R2K, Radio 2 Karen. ကၠီၣ်တဲၣ်ကလံၤသုးခိၣ်ကျၢၢ် လဲၤတုၤဝဲဒၣ်ဆူနေပြည်တော် ထံကီၢ်ဒီတဘ့ၣ်အပူၤ သုးကီၣ်ကးသုးဝဲၤ ကလံၤကျါဒီး ဟးဒုးဝဲဒၣ်အဆၢကတီၢ်ဖဲမုၢ် ကၠီၣ်တဲၣ်စီၤပၤကလံၤသုးခိၣ်ကျၢၢ် ပၣ်ပတံၣ် ပတနၢ်ခုအံၤ သုးကီၣ်ကးကလံၤသုးခိၣ်ကျၢၢ်အတၢ်ကွဲမုာ်အဖီခိၣ် လဲၤတုၤဝဲဒၣ်ဆူနေပြည်တော် ဖဲလါနိၣ်ဝ့ဘၢၣ် 22 သီအနံၤအဂ့ၢ် သုးကီၣ်ကးတပၤ ထုးထီၣ်ပာ်ဖျါဃာ်ဝဲဖဲလါနိၣ်ဝ့ဘၢၣ် 23 သီအနံၤန့ၣ်လီၤ. ကီၢ်ပယီၤသုးမုၢ်ဒိၣ်ဟံးန့ၢ်ဆူၣ်ထံကီၢ်တၢ်စိတၢ်ကမီၤဖဲ 2021 နံၣ်ဝံၤအလီၢ်ခံ သုးကီၣ်ကးတပၤ ညီနုၢ်သုးဝဲၤ ကလံၤကျါဒီး လဲၤဒုးဝဲပှၤဖီၣ်စုကဝဲၤဂံၢ်ဘါကရူၢ်တဖၣ်ဝံၤ ဖဲအပူၤကွံာ်တနွံအတီၢ်ပူၤ သုးကီၣ်ကးအတၢ်လဲၤဒုးတၢ်လၢကလံၤကျါဖဲ ခၠီကီၢ်စဲၣ်ဟီၣ်ကဝီၤအခါ ဖိသၣ်ဃိးဂၤဒီးပာ်ဃုာ်အစှၤကတၢၢ်ကမျၢၢ်ဖိ 10 တဂၤသံဝဲန့ၣ်လီၤ. တၢ်အိၣ်သးလၢအကဲထီၣ်သးဒ်အံၤတဖၣ်အဖီခိၣ် ကၠီၣ်တဲၣ်ကလံၤသုးခိၣ်နၢ်ဒိၣ်ထီၣ်အံၤ လဲၤတုၤဝဲဒၣ်ဆူနေပြည်တော်ဝံၤ လဲၤထံၣ်လိာ်သးဒီးသုးကီၣ်ကးအခိၣ် မင်းအောင်လှိုင် တၢ်ဒီသဒၢခိၣ်ကျၢၢ်ကလံၤ သုးခိၣ်ကျၢၢ်ထွန်းအောင်ဒီး ပာ်ဃုာ်ကီၢ်ပယီၤသုးလီၢ်လၤအိၣ်ခိၣ်နၢ်ဒိၣ်ထီတဖၣ်ဖဲ လါနိၣ်ဝ့ဘၢၣ် 22 သီဒီး 23 သီအနံၤန့ၣ်လီၤ. လၢတၢ်ထံၣ်လိာ်သးအပူၤ ထံကီၢ်ခံဘ့ၣ် ကလံၤသုးတၢ်ရ့လိာ်ဘၣ်ထွဲကဂ့ၤထီၣ်အဂီၢ် တၢ်လဲလိာ်တၢ်သ့တၢ်ဘၣ်အဂ့ၢ်ဝီဒီး ဘၣ်ထွဲပှၤဟီၣ်ခိၣ်ဖိ တၢ်ဆီၣ်ထွဲမၤစၢၤအဂ့ၢ်ဝီတဖၣ် တၢ်တဲပိာ်တဲသကိးဝဲအဂ့ၢ် သုးကီၣ်ကးတပၤ ပာ်ဖျါဃာ်ဝဲဖဲ လံာ်ဘိးဘၣ်ပာ်ဖျါအပူၤန့ၣ်လီၤ. ဒ်န့ၣ်အသိး ကၠီၣ်တဲၣ်တၢ်ကစီၣ်သန့တဖၣ်ပာ်ဖျါဃာ်ဝဲအဖီခိၣ် 24 ဝီတဝီ ASEAN သုးမုၢ်ဒိၣ် အကပၤကပၤတၢ်အိၣ်ဖှိၣ် ACAMM အံၤ တၢ်မၤအီၤဖဲ ကီၢ်ကၠီၣ်တဲၣ် ဟွၤဟ့ၣ်အိၣ်တၢ်လီၢ်ဖဲ လါနိၣ်ဝ့ဘၢၣ် 22 သီအနံၤတုၤ 25 သီအနံၤဒီး ဖဲလၢတၢ်အိၣ်ဖှိၣ်အံၤအပူၤစ့ၢ်ကီး ကီၢ်ပယီၤသုးမုၢ်ဒိၣ်ခၢၣ်စးလဲၤထီၣ်ဝဲအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. ဖဲလၢတၢ်အိၣ်ဖှိၣ်အပူၤ ကီၢ်ကၠီၣ်တဲၣ်သုးမုၢ်ဒိၣ်ခိၣ်နၢ်ဒိၣ်ထီတဲလီၤဝဲလၢ လီၢ်ကဝီၤတၢ်ဘံၣ်တၢ်ဘၢအဂီၢ်န့ၣ် သုးမုၢ်ဒိၣ်တဖၣ်အသနၢၣ်အံၤ အကါဒိၣ်ဝဲဒီး စုကဝဲၤ ပှၤကညီဂံၢ်ဘါတဖၣ်လိၣ်လၢ တၢ်ကအိၣ်ကတဲာ်ကတီၤဆိပာ်သးအဂ့ၢ် ပာ်ဖျါဃာ်ဝဲန့ၣ်လီၤ.